ကဲကဲ brother. အဃိန့ၣ်ဟါလၢအံၤ ဒီပုၢ်ဝဲၢ်ကီၢ်နီၤ, တနံၤညါဒ်ဟဲဟးလၢပှၤပျၢဘျုး, ပှၤပျၢဘျုး, ယမိၢ်ပျၢဘျုးမး, လၢ brother အဝဲအမိၢ်မၤဘျုးမး, တနံၣ်တနံၣ်ပှၤမၤအီၣ် သးသမူတၢ်လုၢ်အီၣ်, တနံၣ်တနံၣ်အဘၣ်မၤဒ်, န့ၣ်ဒီပုၢ်ဒီဝဲၢ်လၢဒိၣ်ထီၣ်ဘၣ်လၢ USA ယုၢ်န့ၣ် အဝဲသ့ၣ်တထံၣ်ဘၣ်နီတဘျီဘၣ် ဘျံးယၤဒၣ်ယုၢ်, တဟါညါပကနဲၣ်ပၠးအီၤမး, ပကဒိးနဲၣ်ပၠးတစဲးဖိတမှဲၤဖိ, ဘၣ်တၢ်အိၣ်သးမၤလီၤယဲလီၤ ပကဘၣ်မၤအီၣ်မၤအီဒ်လဲၣ်တဆီတဆီမး. တၢ်ခံဂၤဒီးပျၢဘျုးဝံၤလံ အိၣ်ဘှံးအိၣ်သါ. လဲၤစး မုၢ်ကွၢ်ခွဲးလံ brother လၢ, စးယွၤယၤ brother. တၢ်ဟးကွံာ်ယၤနၤ, တၢ်ကိးလံတကံယဲ ကၠိညၣ်ဝါရၣ်ဝဲ လၢကပျီဝါ နပျၢယၤပျၢလီၤဖဲညါ, လၢညါခါန့ၣ် ပျၢပျၢပကျီၢ်ပနၢ်လီၤမး, တခါဘျီမၤကဒါလၢစဲးကိၣ်ညါကဲး. အဘိလဲၤတပူၤ အသၣ်လဲၤတပူၤလီၤမး. ခါဆူမဲာ်ညါန့ၣ် အိၣ်လီၤ ခါဆူမဲာ်ညါန့ၣ်, ခါဆူမဲာ်ညါ ယမၢစီၤဒၣ်ပှ့ၤန့ၢ်သုခိၣ်. ခါဆူမဲာ်ညါန့ၣ် ပှၤကမၤဝဲလီၤ. နအိၣ်ခိးဘၣ်ယတၢ်လၢနကိးဒံးန့ၣ် ဘုကိးလၢနကိးဒံး, တၢ်ယဖံဂၤတၢ်, ဖံ သုးခိၣ်တၢဒ့ကွၢ်ဘုယၤနၤ, ဝဲယမိၢ်ယပၢ်မၤလၢပှၤယဲ, ယတဲအီၤလံ သးပှၢ်လံအိၣ်လၢဟံၣ်မးတဂ့ၤ ယဟဲကဟဲမၤနၢ်ဝဲတအဲၣ်ဝဲဒီး, ယကမၤဝဲလီၤ. ကၠီၤလီၢ်ဘိဧါ, ဖးဒါမး, အတထံၣ်ဝဲဘၣ် လီၢ်ဘိဖဲလဲၣ်ဖဲလဲၣ်, ကနဲကွၢ်ထီၣ်န့ၣ် ဖးနးလံလၢမၢဘၣ်ယဲနီၤ. ဒါ, လဲၤကၠီၤတူၢ်ပဲာ်ခီလံလီၤ. ကမၤသးနၤန့ၣ်, လဲၤဟဲလီၤမၤတၢ် ဒီးဘၣ်လၢဖိမုၣ်မးလီၤဒီး, တဲလီၤပူဒီး, ဒီးဝဲ, တိၢ်လၢဒီးဘၣ်လဲၤဖဲလဲၣ်, အထီၣ်လၢဘီကီးတၢ်မိၢ်လံဧါ. ဒီပုၢ်ဒီဝဲၢ်နီၤ ခွဲးဘုယုၢ်န့ၣ် ဘၣ်ခွဲးမ့ၢ်သ့ယလီၤ. ပှၤခွဲးမ့ၢ်တသ့ဘၣ်န့ၣ် အဝဲအသၣ်ကၠူၣ်ဖျိးလီၤဒီး ဖျိးလၢလီၤ ပှၤလူၤထၢဒၣ်တညီလၢၤဘၣ်မး. ဘၣ်ခွဲးလၢ လၢ လၢသၣ်ဖျိးလီၤလၢတၢ်ချၢဘၣ်မၤယဲ ဘၣ်ခွဲးမ့ၢ်သ့လီၤ မ့ၢ်တသ့ဘၣ်တန့ၢ်ဘၣ်. တၢ်ပျံၤတၢ်မၤန့ၣ် ပတ တၢ်ပျံၤတၢ်မၤအိၣ်အါဘၣ်မး, အိၣ်မၤဘုမၤဟု, တမၤတနံၣ်အီၣ်တနံၣ်, အအိၣ်လၢဘၣ်မၤလီၤ, တၢ်တုၤလီၤဘၣ်မၤလီၤ. မၤဒီး ဘုမ့ၢ်တဂ့ၤ ဟုမ့ၢ်တဂ့ၤဒီး အီၣ်တယၢၤဘၣ်. ယၢၤဘၣ်မိၢ်န့ၣ်အီၣ်ယၢၤနီၤလီၤ. ဘုထံလၢမိၢ်န့ၣ် မူခိၣ်စူၤတၢ်ကိၢ် မူခိၣ်ကလံၤသီၣ်ဂီၤ, မူခိၣ်ကလံၤသီၣ်ဂီၤ မ့ၢ်တဘၣ်ဂီၢ်ဘၣ်ဒွးသ့ၣ်တအီၣ်ဘၣ်ဘၣ်. ကွၢ်အံၤ မၤဒၣ်တၢ်ကိၢ်လီၤ, ဒီပုၢ်ဒီဝဲၢ်လၢထံကျဲကီၢ်ချၢသ့ၣ် သုကွၢ်ထံ, သုဆိကမိၣ်သုမၤကကဲတဂၤဂၤယၤ. အဝဲပှၤ ခွဲးဖှိၣ်ဝံၤလီၤ ပှၤဘၣ်လဲၤကၠီၤကူၣ်လီၤဝဲလၢလၢန့ၣ်, ပှၤဘၣ်လဲၤတဲလီၤဝဲလီၢ်ဘိမး, တၢ်ခးလီၢ်ဘိ, ပှၤပာ်ကဒါန့ၣ်လၢကျီၢ်ဆၣ်သ့ၣ်မနုၤသ့ၣ် ခုကလၢအဝဲသ့ၣ်ကအီၣ်ဂီၢ်မး, ပှၤဘၣ်စၢၤပူၣ်ထီၣ်ဝဲလီၢ်ဘိယုၢ်ဖဲ ဘၣ်မၤကျဲဘိဘိဒံး ကလိလိာ်ကအီၣ်ဘၣ်, ကလိလိာ်ကအီၣ်ဘၣ်ဘုသးဝါန့ၣ် ဘၣ်ဂဲၤဝဲတပျၢ်ဒံး. ဘၣ်ဝံၤ, ဘၣ်ဝံၤဖိထီၣ်ဝံၤဖိထီၣ်ဘျီဒီး ဘၣ်လိၤလီၤဘၣ်လိၤလီၤဘၣ်လဲၤဂ့ၤ, ဂ့ၤလီၤဒီးပဟဲအီၣ်ဝဲအံၤ, ဘၣ်ဃးထံၣ်ဒီး မ့ၢ်လီၤဖဲလီၤဘ့ၣ်. Brother ဟဲကၠီ, ယ brother ဟဲပျၢယမိၢ်ဘုဒီး ဘုကဘၣ်န့ၢ်ဖးအါန့ၢ်ဧါဒီး. ဝဲ exercise မး, ကဲတၢ်အဲၣ် brother. ဒီဖိတဝဲကအဲၣ်မၤဘၣ်မၤယိၤယဲ, ဒီဖိတၢ်လၢကလံၤခိၣ်လံ. ကျီလဲၤလဲၤလံ. ဝဲကျီရၤလဲၣ်, ကျီလဲၤလဲၤလီၤ. တခိၣ်သၣ်ဒ့မၤတပှၢ် တခိၣ်သၣ်ဒ့. ပှၤမၤလီၤဆှံဝဲသၣ်ဝံၤလီၤ ပှၤတၢၢ်က့ၤဝဲ အလၣ်ထူၣ်ယုန့ၣ်ဝံၤဝံၤဒီး ပှၤဟးခွဲက့ၤ အကမူၣ်ဖဲအိၣ်တ့ၢ်စဲးတမှဲး, တစဲးတမှဲးဘၣ်ဒီး အိၣ်တ့ၢ်လၢအချံယု, အိၣ်တ့ၢ်လၢအချံယု, ပှၤကဘၣ်ခွဲးဖှိၣ်ကဒါ ပှၤဘၣ်က့ၤခွဲးဖှိၣ်ကဒါလၢလၢနပၤန့ၣ်. မုၢ်ဂၤဒီးတံၤဝံၣ်လဲၤလိၤလဲၣ်န့ၣ်, အဝဲခွဲးဘုဝံၤ, ခွဲးဘုဝံၤလၢက့ၤအိၣ်ခုၣ်သးတစဲးဖိ, အိၣ်ခုၣ်သးကၠိလီၤဒီး ဝၢ်လီၤယၤလီၤဂာ်လီၤလဲၣ်န့ၣ်. ခါလီၤဒီး ပှၤစးထီၣ်ပာ်လီၤဘုမး ဒ်သိးလၢပှၤကမၤလီၤဘျဲးအဂီၢ်န့ၣ်, ဒ်သိးတ့တၢ်ခါ ပှၤကိးဝဲယၤလဲၣ် ပှၤဟဲပာ်ဖှိၣ်ဘုယၤဟဲ, ပှၤကိးလၢပှၤသိလီၤဘုဧါ. ကိးခိးကွၢ်တဆီဘၣ်တဆီနီၤ ကမၤသးဒ်လဲၣ်. ပှၤမၤလီၤဝဲလံ. Brother ဟဲက့ၤမၤအီၣ်စၢၤ, ဟး တပှၢ်တၢၢ်ဒီး ဟဲက့ၤမၤအီၣ်စၢၤ မိၢ်ပၢ်ဘုမးတချုးလၢၤဘၣ်. ဟါလဲလိာ်, ဟဲက့ၤမၤစၢၤချုးတဘျီတဘျီတၢ်ဒီး ဟဲက့ၤဝဲ ဟဲက့ၤဘၣ်ကျဲဘၣ်တီၤတၢ်လီၤတၢ်အံၤ. အဝဲဒၣ်ပှၤပာ်လီၤပူၣ်ဝဲယၤဝံၤဝဲန့ၣ်ဧါ, ပှၤပာ်လီၤပူၣ်လီၤ အဝဲသ့ၣ်ယီၢ်ဘျဲးကဒါလၢစဲးခါ. ပှၤဒီး ပှၤလၢဟီဒီး ပှၤမၤတၢ်ခါန့ၣ်မ့ၢ်ဝံၤလီၤဒီး ပှၤဆ့ၣ်နီၤအိၣ်ဘှံးအိၣ်သါ, ဆ့ၣ်နီၤအိၣ်ဘှံးအိၣ်သါဝံၤ ပှၤယီၢ်မ့ၢ်ဝံၤဘၣ်ဒီး ပှၤက့ၤခွဲးထီၣ်ကဒါဝဲ, ဒိၣ်ဘု, ဒိၣ်ဘု, နကလဲၤ, ဒိၣ်ဘု နကလဲၤနိကါတပျၢ်, ဘၣ်, နီၢ်ဘၣ်, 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 မၤအိၣ်လီၤ, မၤယါလီၤအံၤ အနီၢ်ဝဲဘၣ်, နီၢ်ဝဲဘၣ်ခုဟဲဖျိးလီၤလံ, နဲဒိၣ်ဖုနီၢ်ဒ်လံန့ၣ်, ဒိၣ်ဖုယၤလံ ဒိၣ်ဖုယၤလံ, အပျၢ်တဂၤဘူၣ်ဘၣ်, ယၤလံလံန့ၣ် ဒိၣ်ဖု ပျၢ်ဘုလံ, ဘၣ်ဂ့ၤတလဲၤဝဲယၤ, ပှၤမၤလီၤဆှံဝဲအသၣ်ယုၢ်န့ၣ်မး, ပှၤမၤဝဲ step ဒ်တဂၤမံၤဂၤမျိုး, တနီၤနီၤတီၢ်ဝဲလီၤဆှံ, တီၢ်လီၤဆှံဝဲ, ဘၣ်တနီၤနီၤမၤလၢကျီၢ်ပနၢ်သ့ၣ်ဝဲယုၢ်, အဝဲမၤလၢစဲး ဒီပုၢ်ဒီဝဲၢ်နကွၢ်လံ, အဝဲလၢ အဝဲသ့ၣ်ယီၢ်ဘျဲးဒီးစဲးအါယီၤလီၤလၢချုးယုၢ်တအိၣ်ဘှံးဘၣ်နကွၢ်, ချုးယုၢ်တအိၣ်ဘှံးဘၣ်တီၤလီၤ, လၢမ့ၢ်ချုးယုၢ်န့ၣ် အဝဲ တအိၣ်ဘှံးဘၣ်ဆ့ၣ်နီၤတီၤလီၤတီၤဘၣ်စၢၤလီၤသး, ဘၣ်စၢၤလီၤစှၤထီၣ်စဲးဖိမးလံ, ဒီပုၢ်လဲၤတီၢ်ဒီး, ဟဲဂီၤမ့ၢ်က့ၤ, လဲၤလဲၤဂီၤလၢန့ၣ်ဒီပုၢ်, လဲၤတီၢ်လဲၤတီၢ်ပၠးကၠီတထံၣ်, လဲၤလဲၤတီၢ်, ဘၣ်လံဒီပုၢ်ကလဲၤတီၢ်လီၤအံၤ, ယၤဒီပုၢ်ယၤ အံၤ brother နဟဲက့ၤမၤစၢၤမိၢ်ပၢ်ချုးဘျီဘျီလီၤဒၣ်, တလဲၤစီၤဒၤယၤလံ, တီၢ်မနီၤဒီပုၢ်, ဒီပုၢ်ယၤလံ. ဒီပုၢ်နၢ်လၢယၤဒၣ်န့ၣ် အတီၢ်ဝဲလၢယၤ. ဒါယၤဒံး ဒါယၤဒံး, ဝဲစီၤဒၤယၤလံ, ဒါန့ၣ်မၤသ့လံဒါ, နသၣ်လီၤစုလၢယၤဒါဒၣ်န့ၣ်, နအိၣ်ဖဲပှၤမၤဒိးမၤကၣ်လိာ်သးလီၤ, မၤစၢၤလိာ်သးလၢမ့ၢ်ဝံၤ, ပှၤဒ်လဲၣ်မၤစၢၤကဒါဒီးလၢန့ၣ်ဒီး, ဒါယၤဒံး ဒါယၤလၢပပၢဒံးဒါ နနၢ်က့ၤလီၤစုလီၢ်ခံလၢာ်ဒၣ်, လီၤလံတီဒီဒူၣ်, ပှၤအိၣ်လၢကစၢၢ်ခိၣ်ဒူသဝီလၢပှၤမၤဖံးစၢၤမၤစၢၤလိာ်သးလီၤ. ဒ်လဲၣ်ဒ်ကျိလိၣ်ပှၤကအီၣ်ဘၣ်တကပၢၤတကပၢၤဂီၢ်ဒီး ပှၤဘၣ်မၤဝဲပှၤတဃဲး, သူၣ်လီၤသူၣ်လီၤဝံၤ ဘၣ်ဒီး ကိးဝံၤ လီၤဒီး ဘၣ်တီၢ်ယၤတီၢ်ယၤကလိလိၣ်တဆီဘၣ်တဆီ, န့ၣ်န့ၣ် brother ယၤလဲၤလိာ်န့ၣ် ဒီပုၢ်ဒီဝဲၢ် ပှၤမၤအီၣ်ဃုာ်မၤအီၣ်ဆံးလံနကွၢ်, မူခိၣ်မ့ၢ်ကၠိအါတလၢဒီး ဘုမဲထီၣ်ကဒါလၢအထူၣ်ခံန့ၣ်ဧါ, မဲထီၣ်ကဒါယၤပှၤအီၣ်တသ့လၢၤဘၣ်, ပှၤမၤအီၣ်ဆံးသ့ၣ်တဘျီတခီၣ်, ဘု တၢ်စူၤတၢ်မူခိၣ်ကလံၤသီၣ်မ့ၢ်တဘၣ်ဂီၢ်န့ၣ် ပှၤတအီၣ်ဘၣ်လၢၤဘၣ်န့ၣ်, တဲဘၣ်န့ၣ် ယမိၢ်ဘု, ခီဖျိယၤဆူၣ်ယၤကမၤစၢၤ ယမိၢ်ဘုတၢ်ထံၣ်ဘၣ်ဝဲဒီး ယမိၢ်ဘုဘဲလီၤမး, မဲထီၣ်ဒီးလူၢ်ညါ, တၢ်တဂ့ၤလၢၤဘၣ်မး, အီၣ်တသ့လၢၤဘၣ်, အနၢအုၣ်မးလီၤဝဲ ယမၤဘၣ်. လၢလၢလၢကပူၤလီၤ, အဝဲဒၣ်, တၢ်ဒ့တၢ်ဒိၣ်ဖုကနိလီၤအံၤနီၤ သၢဝီနီၤ မ့ၢ်န့ၣ်, ဒီးဖံသၢယ တမ့ၢ်ဒီး, ယဖီဒီးတဘၣ်ဒီး ဒီးခံသၢယၤ ဘၣ်ကၠီ ဘၣ်ကၠီ ကနိ, ဖးအု ဖးအု တၢ်ဒ့ဖးအု, ဖးအု, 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 ကနိ ဖးအု ဖးအု, ဖးအုဒီးနၤလီၤ, ဖးအု ဖးအု, ကနိ, ကနိ, ဒိၣ်ဖုနၢၤလံ ဒိၣ်ဖုနၢၤလံ, ဒိၣ်ဖုနၢၤလံ, တခွဲ တခွဲဂ့ၤဒိၣ်ဝဲဒၣ်, ကဲဒီးဘၣ်, တဝီ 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 တဝီကလီၤ, တဝီ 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 ပှၤဒီပုၢ်ဝဲၢ်စးထီၣ်လၢဖဲမုၢ်ဆါအီၤန့ၣ်, လၢဖဲမုၢ်ဆါန့ၣ် ပှၤပၢၤပှၤလၢပှၤယီၢ်ဒီးစဲး, တုၤလီၤလၢဟါလီၤခီတၢ်ခံးလီၤကီ, နာ်သ့ၣ်ပှၤအိၣ်ဘှံးအိၣ်သါတပျၢ် ပှၤဟဲမၤကဒါမုၢ်ဆါခီဒီးတၢ်ကိၢ်ဒိၣ်တစဲး, လီၤမၤကဒါလၢတၢ်ခံးလီၤတစဲးဖိန့ၣ် အဝဲ တၢ်တကိၢ်လၢၤဘၣ်မး, တၢ်တကိၢ်အဝဲမၤဝဲ, လၢတၢ်ခံးစဲးတၢ်ကိၢ်ညၣ်ဒိၣ်တစဲးမး တၢ်တကိၢ်ဘၣ်. ပကလဲၤကွၢ်စၢၤဖဲဒီးလၢပှၤဖီတ့ၢ်အီၣ်တၢ်ခုကၢး, တၢ်ဖီတ့ၢ်အီၣ်လီၤ, ခုကၢးပှၤပှ့ၤဘုဂီၢ်ဖီအီၣ်မဲာ်တဲးလဲးဖိတဒု, ပကလဲၤကွၢ်တၢ်ခုကၢး. ပှၤတၢ်တခါခါနီၤ, ခီမ့ၢ်လၢဖီယၤ, ဖီယ brother လၢတခါပၢနီၤ, ထံဒၣ်ကထံ, မၤဒၣ်, တဲဝဲနတၢ်ဖးကိးယၤ, နဝဲ, တဲဝဲနတၢ်အံၤ အဝဲဒၣ်ခီဖျိလၢစီၤဒါမး, ထီၣ်လၢမူခိၣ်လီၤတဲာ်လါပူၤ, တဲဒၣ်ဒီးပှၤလၢပတဲဒၣ်ဒီးလိၤလိၤဒိၣ်တဲနၢ်ဝဲသ့ဘၣ်မး, ဘၣ်တဲဒၣ်ဒီးလၢ ယသိၣ်လိဘၣ်ယၤ လၢထံကျိသီၣ်, တလ့ခိၣ်, လဲၤတုၤဧါ, တၢ်စံးဆၢတၢ်သံကွၢ်ဘၣ်လီၤမးနီၤ. လၢကသူပၢ်န့ၣ် ယ brother, အတၢ်ပှ့ၤဒီးယဖီက့ၤယၤမး, တမ့ၢ်လၢယပှၤတပှ့ၤအဝဲလီၤမးနီၤ က့တမ့ၢ်လၢတုၤလီၢ်ဒီး ဖီမုၢ်လိၣ်မး, စီၤဒါဒ်လဲၣ်မ့ၢ်တလဲၤပှ့ၤဖဲယၤန့ၣ်ဒီး, မ့ၢ်တလဲၤဒ်ချံမးယဒီး, ဒီးအီၣ်လံ, အီၣ်လံ, ဒီးဝံတၢ်, ဝါလၢတုၤလီၤလံ, တဲဝဲဒံးဘၣ်, ဟ့ၣ်ထီၣ်ဝဲတဒီခီၣ်ဖဲန့ၣ်ဘၣ်, ကဲကဲကဲ, လၢ ဆိကမိၣ်ဒ်ပှၤကညီဒီး ဒိၣ်ထီၣ်လၢ ဒဲကဝီၤပူၤ ဘျီလၢလဲၤသုးလီၤသုးကျဲလၢကီၢ်ချၢဒုး ဘၣ်သ့ၣ်ထံၣ်ဘၣ်ဘၣ်ကီဘၣ်နီၤ, ထံၣ်ဘၣ်ဘၣ် ထံၣ်ဘၣ်ဘၣ်, တဲ စးလၢဒိၣ်ထံၣ်ဘၣ်နီတဘျီဘၣ်, ထံၣ်ဘၣ်နီတဘျီဘၣ်, ထံၣ်ဘၣ်တၢ်အိၣ်မူပူၤနီၤ, ထံၣ်ဘၣ်တၢ်အိၣ်မူပူၤ, အဃိန့ၣ် အဝဲ တဝီဒီဖျၢၣ်န့ၣ် ပမၤစၢၤလိာ်သးဂၤဒၣ်ကလဲၤမး ကွၢ်ဟဲမုၢ်ဖါတံၢ်တဂၤတဂၤတဂၤ, လဲၤဒိဘၣ်ကဲဘၣ်သးအံၤ လၢမုၢ်ဖါတံၢ်လဲၤဟဲမၤသကိးသး, ပှၤမၤဒီးမၤကၢ်တၢ်ခါအံၤဒ်, တၢ်မၤဒီးတၢ်မၤကၢ်အံၤ, ယ brother ပၢ်, တၢ်မၤဒီးတၢ်မၤကၢ် ပှၤသးပှၢ်လၢပျၢၤ, လၢန့ၣ်, လၢန့ၣ်ပှၤမၤဝဲဒီဒူၣ်န့ၣ်, ပအီၣ်သ့ၣ်ဖိ, တၢ်မၤဒီးတၢ်မၤကၢ် မၤသကိးအီၣ်သကိး, ဝဲနၤမၤဘျီ ဘၣ်မၤကၢ်လီၤသးမး, ပှၤမၤဒီးနၤဝံၤနမၤကၢ်အီၤညါတပှၤလဲၤနဲၣ်နၤတနံၤလီၤ, လၢခံလဲၤနဲၣ်လၢၤဘၣ်, နမၤဒီးဝံၤလံ ပှၤမ့ၢ်တဟဲမၤကၢ်ဘၣ် နကလဲၤမုာ်ကွဲၤဝီလီၤညါ, နမၤစၢၤဘၣ်ဝံၤ နမၤစၢၤဘၣ်လီၤ, တၢ်အံၤနၤဟီဒီး နနၢ်ပၢၢ်ယၤ နၢ်ပၢၢ်ယၤ နၢ်ဟူယၤ, ဝဲနံၤလၢ ကျိ, ပာ်နိထီၣ်စဲးလံ, ပာ်နိထီၣ်စဲးလံ ပာ်ကရ့ၣ်လီၤ, ပာ်နိထီၣ်စဲးလံ ပာ်ကထဲဒၣ်လီၤ, ပာ်ကပျဲဘုလီၤ, ဒီပုၢ်ဒီဝဲၢ်ဖိလဲၤလဲၤမၤစၢၤလိာ်သး, လၢ, brother အိၣ်ခိးမ့ၢ်တဲပၠးတၢ်ခါန့ၣ် တၢ်တခါဂ့ၤခါတစဲး, တၢ်တခါအံၤ တၢ်တခါအံၤ, တၢ်တခါအံၤ, ကဲဝဲဒၣ်, ယၤပၢ် ဟဲတဲပၠးကဲ, ဘုမူပှၢ်မး, တၢ်ဝဲဘုန့ၣ်, ဘုန့ၣ်ခိၣ်ဒိၣ်ကတၢၢ်လီၤ, အိၣ်ဒီးဘုခိၣ်, ယၤတဘၣ်, ယၤပၢ်ဟဲတဲပၠးလၢ, တဲပၠးလၢ, ယၤသ့ၣ်ယတိသးဒီး, ဘျီဘျီယၤတဘၣ်, ဘုမူပှၢ်ဒၣ်အံၤ လၢပှၤဝံၤထီၣ်လၢမး ပှၤကဟဲကၠီက့ၤဝဲ, တၢ်တလိၣ်နၤ, ဆ့ၣ်နီၤ, ဆ့ၣ်နီၤဒီး, ပှၤဝံၤထီၣ်မ့ၢ်လၢ ပှၤကဟဲကၠီက့ၤဝဲ, ဖဲအဘျီဝဲလၢ, လၢဖီပူၤ, အမီၢ်တဂ့ၤဒီး, အ brother ဒ်သိးတၢ်ခါ ပှၤမၤဘုမၤဟုဝံၤလီၤဒီး ပှၤမ့ၢ်က့ၤထီၣ်တီထီၣ်လၢလီၤ ပှၤက့ၤကၠီက့ၤတၢ်ခါနီၤ. တၢ်ခါ မ့ၢ်တၢ်ခါတမ့ၢ်ဒ်သိး ဖံဘံၣ်ယီၤသ့ၣ်ဘၣ်နီၤ. ဖံဘံၣ်ယီၤ, ဖံဘံၣ်ယီၤမ့ၢ်ဧါ, ဖံဘံၣ်ခါဖံဘံၣ်ယီၤဒီး, ဖံဘံၣ်ယီၤ, ဖံဘံၣ်ယီၤနီၤ. အဝဲ ပမ့ၢ်ဝံၤလီၤဘုဒီး ပဘၣ်တ့နီၤဒီး ပဘၣ်တ့ထီၣ်နီၤ. လၢနံၣ်ဘၣ် အဝဲသ့ၣ်ထီၣ်သူဝဲလီၤဘီၣ်ဆိၣ်ဒီးပှၤ, အဝဲဒၣ် ပမ့ၢ်မၤတၢ်ခံဒီး ဟဲလီၤဘီၣ်ဆိၣ်ဝဲပှၤန့ၣ် အဝဲတဒု ဒီပုၢ်ဒီဝဲၢ်နၢ်ဟူဝဲသ့ၣ်ညါဝဲလီၤနီၤ, လၢတထံၣ်ဘၣ်နီတဘျီဘၣ်ကၠိမး, တထံၣ်ဘၣ်နီတဘျီဘၣ်ကၠိဒီး အဝဲ လၢလီၤဒီး ပှၤစးထီၣ်, ပှၤစးထီၣ်ရ့ဒီးဂၤဝဲဘီဒီး လၢကၠိအိၣ်ဘှံးအိၣ်သါ, အိၣ်ဘှံးအိၣ်သါလီၤဒုန့ၣ် ပှၤရ့မ့ၢ်ဝံၤလီၤဒီး ဘၣ်ခွဲးလီၤဂၤလီၤနီၤ. ခွဲးခွဲးလီၤဒီးဝံၤလီၤ, လၢခဲမုၢ်ဆ့ၣ်ပဝ့ၢ်မးနီၤ. ခဲမုၢ်ဆ့ၣ်မးပှၤဝ့ၢ်နီၤ. ယၤ ယၤ. ကျိယၤ ယၤကျိ, ဝဲမူလိာ်လဲၣ်. ကဲ, အါမံၤလီၤထံ, အါမံၤလီၤထံ, အါမံၤလီၤထံဘျီဒီး, ဟဲကဲဒ်ဝံၤလီၤ, တဂၤတဂၤတဂၤမံလီၤဖဲ ကဲကဲကဲ, မုာ်မးနီၤ လၢလီၢ်ပူၤပူၤပၤ, brother ကဲ, brother ဖးန့ၣ်နီၤ ဟဲကဲပမံလီၤ brother နီၤ. ဒ်ဝဲ, ပှၤမုၢ်လံၤမိၢ်ပှၢ် ဖိဒံဖိသၣ်လၢအီၣ်မ့ၤလံ, ကဲဒိပၠးလံနီၤ. ဝဲလၢအီၣ်မ့ၤလၢယဖံဒဲး, လဲၤဘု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 လဲၤလဲၤအံၤဘု, ယဲကဲမၤသးဘုဂ့ၤကဲ, ခီဖျိလၢ ကလံၤသီၣ်ဂီၤအမူခိၣ် ကလံၤသီၣ်ဂီၤဂ့ၤလီၤဒီးဘုဂ့ၤလီၤနီၤ. နဲဟဲမံဖဲယၤန့ၣ်, မံလီၢ်ပူၤပူၤယၤ, လၢအီၣ်မ့ၤအီၣ်မ့ၤအီၣ်မ့ၤလံ အီၣ်မ့ၤလံ, လၢဘုအီၣ်မ့ၤလံ, မ့ၢ်လၢလၢပှၤကျါမုာ်မး တဂၤတဂၤတဂၤ, ဝဲကျိ, နီၣ်မ့ၢ်ဝံၤလံဧါ, နီၣ်မ့ၢ်မလီၤ. ကလီၤမုၢ်ယၤ, ဝဲ အံၤတၢ်ဆၢတၢ်န့ၣ်, အမူဝံၤအီၣ်မ့ၤ, အမူဝံၤအီၣ်မ့ၤအါထီၣ်ဝဲ. အဲၣ်ဒိးစၢပၢ်ဒီး အဝဲဒၣ်အဲၣ်ဒိးထူဖုဝဲ, တၢ်ခံဂၤ, ဒ်န့ၣ် ဘၣ်တမ့ၢ်စးကီဝံၣ်ဒိၣ်ယဲၢ်န့ၣ်ဟီ ယၤဘၣ်ဘၣ်လဲၣ်, အခု ဝဲခုဘၣ်ဧၢ, မၤကီးမုၢ်ခုမိၢ်မံန့ၢ်ဘျုးသီညါဒီး, တနီၣ်ဘၣ်နၤယဲၢ်ဒီးဝဲ, အတၢ်နတဲပၠးထဲနတဲကလဲၤဖဲလဲၣ်, အမၤယဲပျ့ၢ်ဝဲလဲၣ်. ပဝဲဒၣ်လၢ ဘၣ်ကိး ဖိသၣ်ဒၣ်လဲာ်န့ၣ် အိၣ်ဒီးဖးဒၣ်လဲာ်. အဃိဝံၤ ကဲ ဒီပုၢ်ဝဲၢ် မူပျၢ်ပှၤပျၢၤပူၤဝံၤလံနီၤ ပမၤကတၢၢ်တၢ်မူဖဲလီၤနီၤ ကဲ ကဲ.